ဝံသးစူၤဒိကနၣ်ဘၣ်ကရၢစိအတၢ်တဲလီၤတက့ၢ်နီၤ. အဝဲတဲဒၣ်လၢမ့ၢ်ပှၤ share သကိးဒီးယ share စ့ၢ်ကီးလီၤနီၤ. ပှၤလၢအတကဲကရၢစိအ friend သ့ၣ်တဖၣ်ဒီး မ့ၢ်ကဲယ friend သ့ၣ်တဖၣ်န့ၣ်နီၤ ကနၣ်ဘၣ်ကရၢစိအတၢ်တဲလီၤ အံးတံာ်ကတၢၢ်တက့ၢ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး. ကဆိၣ်ဂ့ၤသုနီၤ, ဒီးကမၤလၢပှဲၤန့ၢ်သုတၢ်မိၣ်န့ၢ်သးလီခဲလၢာ်နီၤ. တၢ်ကိၢ်လီၤန့ၣ် မၤပာ်သးဖဲဝံၣ်ဘၣ်က့ အဝဲ လၢဖျၢၣ်အီၤဒုန့ၣ် အီစူလီၤစဲးနီၤ ဆူတိာ်ဖ့သုဂီၤ အိၣ်ဆူၣ်အိၣ်ချ့နီၤ, အိၣ်မီၢ်ပာ်ဖှံန့ၣ် အဃိအခီအဲၣ်ကွံသးကွၢ်ဒံးစဲးနီၤ. တနၤညါအံၤယၤကရၢစိနီၤ, ယကပာ်ဖျါန့ၢ်သုတၢ်ကစီၣ်, တၢ်ကစီၣ်အမုာ်မးနီၤ, မ့ၢ်တဲနီၤ ပမ့ၢ်တဲသ့လီၤ တၢ်ကစီၣ်အမုာ်တခါနီၤ, share တၢ်ပှၢ် share မ့ၢ်ဧါ share မ့ၢ်ဧါ, share အါ share အါ သုဆ့ၣ်နီၤအံၤမးဒီး အဝဲဘၣ်ဃးဒၣ်လၢ သုးက့ဃုဟီၣ်ကဝီၤ ပကိးတၢ်လီၢ်တတီၤနီၤ လၢမီလ့ မီလ့စခါနီၤ, ပယီၤသုးတၢ်လီၢ်တတီၤကိးမီလ့နီၤ, အဝဲဝံသးစူၤ ယကမၤလီၤတံၢ်ကဲးဖိနီၤ, မ့ၢ်ကယကွဲးနီၣ် ကွဲးနီၣ်တလံၤတဘ့ၣ်ဒီး က့လဲၤလဲၤဝဲဒၣ်လံၤလံ 20 ဘ့ၣ်ဘ့ၣ်ညါ, အခီနီၤ ယကဃုယကွဲးနီၣ်တခါ, အိၣ်ဖဲလဲၣ် အမ့ၢ်ဝဲ မီခံနီၤ, မီခံစခါလီၤလံနီၤ, ပှၤဆၢနၤလံၤတဘ့ၣ်ကွဲးနီၤ, တနံၤညါအံၤန့ၣ် မီခံစခါလီၤလံ, မီခံစခါန့ၣ် အိၣ်လၢသုးက့ဃုအီၤ ယတသ့ၣ်ညါဘၣ်နီၤ, အအိၣ်လိၤဖဲလဲၣ် ကဘၣ်လၢဝီၤလံၤတပၤနီၤ, ဆိကမိၣ်နီၤ, အဝဲမီလ့စခါလီၤန့ၣ် အဝဲမီခံမး မီခံစခါဝဲအံၤန့ၣ် အဝဲဒၣ် သုးမုၢ်ဒိၣ်လၢ အဝဲဒၣ် KNDO ပာ်နီၤ PDF သ့ၣ်ပာ်ယံၤ, ဒီး အဝဲ KNLA သုးပာ်နီၤ, ပမ့ၢ်တဲလၢအခါဃၢၤပာ်ဒံးမး ပတအဲၣ်ဒိးယၢၤထီၣ်ဒံးဘၣ်မး ဘၣ်မနုၤလၢတၢ်ဘံၣ်တၢ်ဘၢ သုနၢ်ပၢၢ်သ့လီၤမ့ၢ်ဧါနီၤ, အဃိန့ၣ် မ့မ့ၢ်ဘၣ်ဃးလၢ ဒုၣ်ဒါသံပှဲၤဂၤ ဘၣ်ဒိပှဲၤဂၤဒုး ယတသ့ၣ်ညါလီၤတံၢ်ဒံးဘၣ်, တဲသုတၢ်ကစီၣ်လၢ ပမ့ၢ်တဲလၢတၢ်ကစီၣ်လၢအမုာ်လၢအဆိကတၢၢ်မးနီၤ, ဘၣ်သ့ၣ်သ့ၣ်သု ပှၤတဲလၢမဲာ်ညါအိၣ်လဲၣ်သ့ၣ်ညါဘၣ်နီၤ, အဝဲန့ၣ် မ့မ့ၢ်လၢကီၢ်သူလ့ၤတပၤဒီး ဘၣ်ဒိဘၣ်ထံး အိၣ်က့ၤဧါ ဒုးတသ့ၣ်ညါယံၤဘၣ်နီၤ, ခဲကတဝီမးယကတဲသုနီၤ, ကဘၣ်မ့ၢ်လၢနီၢ်ခဲမုၢ်ဆ့ၣ်ဧါနီၤ ယကတဲလီၤတံၢ်, ဘၣ်သ့ၣ်တၢ်ကစီၣ်လၢအဂုၤအဂၤဒီးကနုာ်လီၤကဒါ ဒီးသုကဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးအိၣ်လီၤ. ဒ်သိးယနၢ်ဟူတပျၢ်ဒီး လၢပ သုးမုၢ်ဒိၣ်တကပၤနီၤ လၢကညီသုးမုၢ်ဒိၣ်တကပၤဒီး တၢ်ဘၣ်ဒိဘၣ်ထံး ဘၣ်ဒီးအိၣ်ယံၤကဲတမှဲးနီၤ, အဝဲလီၤဂာ်ဒ်သိးမ့ၢ်ယီၢ်ဘၣ်မ့ၢ်ပိၢ်ဘၣ်မ့ၢ်ဒ်လဲၣ်အိၣ်ခါယံၤနီၤ, မ့မ့ၢ်လၢ သုးပယီၤ မ့ၢ်အီၤလဲၤထွံၣ်တရံးဆၣ်ကျါန့ၣ် အသုးသ့ၣ်တဖၣ်န့ၣ်ဒ်န့ၣ် သံပှဲၤဂၤဘၣ်ဒိပှဲၤဂၤဒ်န့ၣ် တသ့ၣ်ညါလီၤတံၢ်ဘၣ် သ့ၣ်ညါလီၤတံၢ်လၢပှၤဖီၣ်တမူဒံးချုးတဂၤ, ဖီၣ်တမူဒံးချုးတဂၤ, ဒီး ဘၣ်တၢ်န့ၢ်အီၤဒီးကျိဖးဒိၣ်တခိၣ်, ကျိဖိအဂၤဒ်န့ၣ်တဘျုးခိၣ်ညါယံၤနၤယၤဒ် တန့ၢ်လီၤတံၢ်စရီဒံးဘၣ်အဃိန့ၣ် တဲသုတသ့ဒံးဘၣ်, ယတဲသုလၢအဝဲအဆိၣ်ကလီၤမးနီၤ လၢအဖုၣ်မး တၢ်ကတိၤလၢအဖုၣ်နီၤ, ပကတဲလၢ shortcut ကျဲလၢနကလဲၤလဲၤလၢဖုၣ်တဘိဖၠၣ်လါမးနီၤ, အဃိန့ၣ် အဝဲခဲန့ၣ် ပှၤဖီၣ်ချုးဝဲဒၣ်ပယီၤတဂၤဖဲမီခံနီၤ, စခါအံၤနီၤ, ဝဲကီၢ်သူလ့ၤသုးမုၢ်ဒိၣ်လဲၤထီၣ်ဝဲဒၣ်န့ၢ်ဖဲမုၢ်ဟါလီၤ 5 နၣ်ရံၣ်ဘျဲၣ် 6 နၣ်ရံၣ် လၢယိၤကီၢ် ကီၢ်ပယီၤနၣ်ရံၣ်ထိၣ်ဖဲန့ၣ်နီၤ, ပယီၤကီၢ်နၣ်ရံၣ် ယိၤကီၢ်နၣ်ရံၣ်ဖဲန့ၣ်, အဝဲန့ၣ် အဝဲနီၣ်ထိၣ်ဖဲန့ၣ်, 5 နၣ်ရံၣ်ဒီး 6 နၣ်ရံၣ်ဘၢၣ်စၢၤဖဲန့ၣ်နီၤ အဝဲဘၣ်ထီၣ်န့ၢ်လံ, ဒီး ယအဲၣ်ဒိးတဲလီၤလၢမုၢ်ကလံၤ ထးခိၣ်သးတကဲလၢၤဘၣ်, ထးခိၣ်ကိၣ်ကွံညါ မ့ၢ်သးတဲလီၤ, နာ်က့ ပှၤဟ့ၣ်အတၢ်ကစီၣ်တဲ အတဲဒ်တဂ့ၤတဲ, အဝဲပှၤထီၣ်ဟံးန့ၢ်တၢ်ဖိတၢ်လံၤ ပှၤစ့တၢ်ဖိတၢ်လံၤတလၢာ်ဒံးဘၣ်မ့ၢ်တဲမုၢ်က, အိၣ်ခိးနီၣ်အသီ 1 နၣ်ရံၣ် 1 နၣ်ရံၣ်ဘျဲၣ်လီၤတဲလီၤသ့လီၤတဲ, အဃိန့ၣ်ဒီးခဲဒုးယတဲလီၤသ့နီၤ ယဆိကမိၣ်ဒီးပှၤထီၣ်ဟံးန့ၢ်တၢ်ဖိတၢ်လံၤဒုးလၢာ်ဃၣ်ဃၣ်လံ, မီခံစခါဒီးယကွၢ်ဒီးဒိၣ်တဒိၣ်ပသ့ယဘၣ်နီၤ ဘၣ်ဆၣ်သနာ်က့ သုးမုၢ်ဒိၣ်သ့ၣ်တဖၣ်န့ၣ် ကထီၣ်အဂီၢ်န့ၣ် ဘၣ်ရ့ကိးဃာ် ဘၣ်ယၤယဒိးန့ၢ်တၢ်ကစီၣ်န့ၣ် တဘျုးနွံယဲနီၤ, တၢ်နကလဲၤထီၣ် အဝဲဒုၣ်ဒါစခါတဖျၢၣ်ဖျၢၣ်န့ၣ် နကဘၣ်ရ့ကိးဆိယမ့ၢ်နီၤ တရ့ကိးန့ၣ်လဲၤထီၣ်နါစိၤ လဲၤထီၣ်ဘူၣ်ဧါနီၤ, အဃိန့ၣ် ကရၢစိဒုးသ့ၣ်ညါသုနီၤ တၢ်ကစီၣ်လၢအမုာ်မးနီၤ အဝဲန့ၣ်ဒ်န့ၣ် ပကဆီၣ်ထွဲသုးမုၢ်ဒိၣ်လၢ ထီၣ်မၤန့ၢ်ပယီၤစခါနီၤ, ခါဆူညါန့ၣ်နီၤ ပယီၤစခါအိၣ်ဒီဒူၣ်ဒဲးနီၤ အဝဲဒၣ်လၢ သုးက့ဃုတၢ်လီၢ်န့ၣ် ကဘၣ် အဝဲသုးမုၢ်ဒိၣ်ကဘၣ်ထီၣ်န့ၢ်က့ၤအိၣ်ဒီဒူၣ်ဒဲးနီၤ, အဝဲန့ၣ်စခါလၢတၢ်ထီၣ်န့ၢ်သ့ၣ်တဖၣ်န့ၣ် ခဲခါဆူညါဒီး ပကထံၣ်လၢပှၤကဆီလီၤကညီနီၣ်တယၢ်နီၤ, ကညီနီၣ်တယၢ်ကကွဲးလီၤ Welcome to ကီၢ်သူလ့ၤလၢလဲၤပရးဝဲဒၣ်နီၤ သုးက့ဃု သုးက့တၢ ပကတဲဒ်သုးလၢသုးက့လၢခးပယီၤသ့ၣ်တဖၣ်န့ၣ် ထီၣ်ပယီၤစခါမ့ၢ်န့ၢ်န့ၣ် ဆီလီၤ Welcome to ကီၢ်သူလ့ၤဒီးကညီနီၣ်တယၢ်ခဲလၢာ်န့ၣ်ဝံၤလီၤ, ယဆၢမုၢ်လၢ်ဒ်န့ၣ် နာ်က့ စခါဒိၣ်အစခါဆံးတလိၣ်ဘၣ်နီၤ နီၣ်တယၢ်ဒီး ကညီနီၣ်တယၢ်ဒီး ကဘၣ်ထီၣ်ဆဲးလၢာ်လီၤ ထီၣ်မ့ၢ်န့ၣ် ကဘၣ်ထီၣ်ဆီလီၤ ကညီနီၣ်တယၢ်လီၤတံၢ်လီၤ, ယဆိကမိၣ်န့ၣ် တၢ်ဂီၤတၢ်ဖီၣ်ဒီး တကၠိဖိတကလီၤလီၤ, တဟါညါယၤ ခဲမုၢ်ဆ့ၣ်ဒီး သုကထံၣ်ဘၣ်လီၤနီၤ အဝဲန့ၣ် မီခံစခါလီၤဝဲနီၤ, တ တၢ်ဂီၤတၢ်ဖီၣ်တကအိၣ်လီၤ. နလၢယအိၣ်န့ၣ်အိၣ်ကဲ, ဘၣ်ဆၣ်ယ phone တအိၣ်နီတဖျၢၣ်လၢၤဒီးခဲ, ယတဲလၢ YouTube ခံဖျၢၣ် Facebook လီၤ ယကပျးသု ယပျးတသ့လၢၤဒီး လၢတၢ်ဂီၤမနုၤ ဝဲ အလၢယ phone မး တၢ်ဂီၤအိၣ်မးန့ၣ် ယကပျးသု ဒီးပျးကသုတသ့လၢၤဒီး အဃိန့ၣ် ဘၣ်နီတမံၤအီၤနီၤ ယကဖိးလီၤန့ၢ်က့ၤသုလၢ Facebook တကဲတမှဲၤမး တၢ်ဂီၤလၢပှၤဆှၢနၤစးကီးဒံးလီၤ ဘၣ်မနုၤ connection တဂ့ၤအါဘၣ်အဃိန့ၣ် ယတဒိးန့ၢ်တၢ်ဂီၤခဲလၢာ်ဒံးဘၣ်. န့ၣ်ကျိဖးဒိၣ်တခိၣ်န့ၣ် အချံတစးဖျၢၣ်ဘၣ်, အချံဒီဒူၣ်, နဝဲဒၣ် 2A အချံ 89 81 ယကျၢၤဘၣ်. အဝဲကျိချံကျါဒုဒီး အိၣ်ဒၣ်ဘၣ်က့ၤယါလီၤဝဲဒၣ်လၢ ဖါဆံသူး ဖါမီသိးဝဲအ casino ယိၣ်ဂၤဒုနီၤ, ဘၣ်လဲၤခးလီၤဝဲဒၣ်ဖဲန့ၣ်နီၤ. မ့မ့ၢ်ခီ ပယီၤသုး အိၣ်ဖဲဖဲဝဲ စခါ တကျါန့ၣ် ဝဲခးလီၤကျိဖးဒိၣ်လၢဝဲ ဒူဖိသဝီဖိကျါဒီးမ့ၢ်ဧါနီၤ, ဟးခးတယူၤကြီကျိဖးဒိၣ်မ့ၢ်ဧါ. အဃိန့ၣ် အခဲဝဲဒၣ် ပသုးမုၢ်ဒိၣ်န့ၢ်ကဒါ ပယီၤသုးကျိဖးဒိၣ်ဒီး ပကဘၣ်ယါလီၤနီၤ. အဝဲပကမၢသုးမုၢ်ဒိၣ်သ့ၣ်တဖၣ်လဲၤယါလီၤဝဲဒၣ်လၢ ဖါဆံသူးဝဲဖါမီသိးအ casino ယိၣ်လၢ စူးကိၣ်ကိၣ်လၢမၠၣ်ဝတံၤနီၤ, ဘၣ်မၤလီၤပှီၢ်ဖဲန့ၣ်နီၤ. အဝဲန့ၣ် စူးကိၣ်ကိၣ်မၠၣ်ဝတံၤ ခဲသဲယိၣ် အဝဲ casino ယိၣ်မ့ၢ်လီၤပှီၢ်ဒီး ဆိကမိၣ်ဒီး ဖါမီသိးဒီးမၤဆံသူးခံဂၤန့ၣ် ဟီၣ်ထိၣ်တလ့ၣ်သးကဲဖိသၣ်ဟီၣ်လၢဟီၣ်ခိၣ်မူခိၣ်နီၤ. အဝဲသ့ၣ်လုၢ်အီၣ်သးသမူဘၣ်ယၤထံၣ်ကျဲတဘိန့ၣ်လီၤမးနီၤ. တၢ်ဂီၤဒီးကဟဲတုၤဒီဒူၣ်လီၤနီၤ, တကၠိၢ်ဖိန့ၣ် ဘၣ်သ့ၣ်သ့ၣ်တၢ်ကစီၣ်လၢအိၣ်ဘူးဖဲဖဲန့ၣ်တကျါမ့ၢ်ဂ့ၤ, ပှၤလၢအိၣ်ဘူးဖဲတၢ်လီၢ်ဖဲန့ၣ်တကျါဒီး ကဒိးန့ၢ်ဘၣ်တၢ်ကစီၣ်ဂ့ၤဒိၣ်န့ၢ်အအိၣ်လီၤ. သုကနၢ်ဟူဘၣ်ဝဲဒၣ် မီခံနီၤ, မီခံနီၤ, တမ့ၢ်မူခံ မီခံ ပယီၤသုးစခါဝဲန့ၣ်လီၤလံနီၤ, သုးမုၢ်ဒိၣ်လဲၤထီၣ်န့ၢ်လံ, အဲၣ်ဒိးတဲသုနီၤ, မ့ၢ်တၢ်သးခု တၢ်သုးမုၢ်ဒိၣ်တမ့ၢ်လၢသုးမုၢ်ဒိၣ်လၢပကတဲ KNLA တဖုဘၣ်, ပာ်ဖှိၣ်သးကိးဒူၣ်ဒဲးလီၤ, မ့ၢ်တဲ ကိးဖုဒဲးဃၣ်ဃၣ်, BGF တပာ်ဘၣ်, BGF တဖုန့ၣ် အဝဲဒၣ်ပယီၤအပှၤမးနီၤ တၢ်မ့ၢ်တၢ်လၢအသးလီၤဘၣ်ကညီ ဝဲဒၣ်န့ၣ်တခဲဒီး တၢ်တကျါန့ၣ်ပာ်ဒံးဘၣ်မးနီၤ လၢပှၤကျါဒီး မ့ၢ်လၢ အဝဲဒၣ်ဘၣ်ဃးလၢ ပှၤဖီၣ်တမူဒံးချုးတၢ်ဒီး ပှၤတပာ်ဖျါတၢ်ဂီၤဘၣ်, သုအီၣ်ဘၣ်လၢယၤ ဖီၣ်ချုးလီၤဒီး ချုးဝဲန့ၣ်နီၤ မၤဘၣ်နီၤ, တဲဆါန့ၣ်ဝံၤလီၤနီၤ, ပအိၣ်ဆူၣ်ဒံးဘၣ်ဒံးနီၤ, အဃိန့ၣ် ယအဲၣ်ဒိးတဲသုနီၤ တၢ်လၢပှၤကညီန့ၣ် ပဘၣ်မၤပှၤကညီတၢ်မၤ ဒီပုၢ်ဝဲၢ်နီၤ ပမ့ၢ်ဃူန့ၣ်ပပိာ်လီၤ ဘၣ်ဆၣ်သနာ်က့ ယနၢ်ဟူတပျၢ်လၢသုးမုၢ်ဒိၣ်န့ၣ် တၢ်ဘၣ်ဒိဘၣ်ထံး အိၣ်တအါဘၣ်မးနီၤ, ဘၣ်သ့ၣ်သ့ၣ်လၢသံန့ၣ်အိၣ်ယဲၢ်သ့ၣ် နၢ်ဟူတပျၢ်ကယီကယီ နတလီၤတံၢ်ဘၣ်မးနီၤ, ယကမၤလီၤတံၢ်န့ၢ်က့ၤသုလၢ အဝဲခဲကတဆီကဒီး ခဲအံၤဒုးသ့ၣ်ညါသုလၢ သုးမုၢ်ဒိၣ်ထီၣ်ပာ်စၢၤတၢ်လီၢ်န့ၢ်ဒ်န့ၣ်မးနီၤအဝဲန့ၣ်ဒ်န့ၣ် ယတဲဒုးသ့ၣ်ညါသုလၢတၢ်ကစီၣ်ဒ်န့ၣ်, ယကစဲးဃုာ်ကဒါလၢသုးက့နွံတကပၤမ့ၢ်နီၤ. ဘၣ်မနုၤအဃိလဲၣ် မ့မ့ၢ်လၢ သုးက့ဃုဒ်တဲဝံၤလံမ့ၢ်, တဟါညါအံၤ သုးမုၢ်ဒိၣ်လဲၤထီၣ်န့ၢ်ဝဲဒၣ်မီခံစခါနီၤ ပယီၤသုးတၢ်လီၢ်လံ. ယကလဲၤဝဲဒၣ်လၢသုးက့နွံနီၤ သုးက့နွံတဘ့ၣ်န့ၣ် ခိၣ်နၢ်လၢတၢ်ဖီလာ်တကျါဒုး သးဆူၣ်လၢကခးပယီၤခဲလၢာ်လီၤ. ဘၣ်ဆၣ်သနာ်က့ ခိၣ်နၢ်လၢအဒိၣ်အထီစးဒံစးဂၤနီၤ သုးခိၣ်ကျၢၢ်ကၠီနံဧါ အဝဲဖီဒိၣ် ဒ်ကွဲးတၢ်မျၢ်ကျါဒုး ပှၤခးပယီၤတအဲၣ်ဘၣ်နီၤ. ဒီးတကးဘၣ်န့ၣ်နီၤ ယကတဲအါထီၣ်တစဲးဖိကနၣ်မ့ၢ်ထံအီၤ, ခဲအံၤန့ၣ်လဲၤဝဲဒၣ်သုးက့နွံအီၤ မ့ၢ်က့ၤတဲသုးက့ဃုနီၤ. အဝဲန့ၣ် သုးက့နွံန့ၣ် မဟါတနံၤဖဲ Sunday အသီ21နံၤန့ၣ်နီၤ, Sunday သီ21နံၤန့ၣ် အဝဲဒၣ် လၢ PC ကိးလၢမုၢ်ဂၤမုၣ် နီၢ်ကပီၤထူ, မ့ၢ်ဒၣ်မုၢ်ဂၤမုၣ်နီၢ်ကပီၤထူယၤနီၤ, အဝဲဒၣ် ဟဲကိးတၢ်အိၣ်ဖှိၣ်လၢသုးက့နွံ, ကိးတၢ်အိၣ်ဖှိၣ်ဝံၤန့ၣ် တဲဝဲဒ်လဲၣ်န့ၣ် ဃ့ဝဲဒၣ်တၢ်ခွဲးတၢ်ယာ် ဒီး ဃ့ဝဲဒၣ် ဝဲဒၣ် တၢ်မၤစၢၤလၢသုးက့နွံ သ့ၣ်တဖၣ်အအိၣ်, သုးက့နွံပှၤသုးမုၢ်သံၣ်ဘိအိၣ် ခိၣ်နၢ်သ့ၣ်တဖၣ်န့ၣ်အိၣ် တဲဝဲဒ်အံၤနီၤ, ပကတ့န့ၢ်ပယီၤကျဲနီၤ မီဖိက့ၣ်ကျဲသ့ၣ်တဖၣ်န့ၣ်မ့ၢ်နီၤ ကျဲလီၢ်လံၤန့ၣ် ထီၣ်ကီးကိးမီဖိက့ၣ်ကျဲသ့ၣ်တဖၣ်ကဆှၢလီၤတုၤလၢမဲာ်တဝီ ကလဲၤလၢမၤနၢၤပျီန့ၣ် ကစးထီၣ်တ့န့ၢ်ပယီၤကျဲတုၤလၢ ကဲထီၣ်လၢအဆိအချ့တဲဝဲနီၤ, ဒီးကဖှူဝဲဒၣ်တဘံလၢ်မံၤ မုၢ်မုၢ်နီၢ်နီၢ်လီၤ. ပမ့ၢ်တ့လၢ ဟီၣ်ခိၣ်ဂီၤဂီၤ ကန့ၣ်ဒီးဒ်န့ၣ် ဘံလၢ်မံၤမ့ၢ်တအိၣ်န့ၣ် မူခိၣ်မံစူၤမနုၤမနုၤလီၤပှီၢ်လၢာ်လီၤ. အဃိန့ၣ် ပအဲၣ်လၢတၢ်လဲၤထီၣ်လဲၤထီ တၢ်လဲၤတၢ်က့ၤ ညီအဂီၢ်န့ၣ်နီၤ တၢ်လဲၤထီၣ်လဲၤထီအဂီၢ်န့ၣ်နီၤ ပကဘၣ်တ့တကိးကျဲဝဲနီၤ, ဒီးဟံးန့ၢ်ပှၤတၢ်ဘံၣ်တၢ်ဘၢဟဲဃ့တၢ်မၤစၢၤ, ဖဲဖဲန့ၣ်အကျါန့ၣ် ပှၤအိၣ်ဖှိၣ်ဒီဒူၣ် သးလီၤပလိာ်ဒုးစးကီးလီၤ လၢတသးလီၤပလိာ်ဘၣ်န့ၣ်အါမ့ၢ်နီၤ, ပှၤတဘၣ်သးဘၣ်, တနီၤနီၤအါတက့ၢ်တဘၣ်သး ဘၣ်ဆၣ်သနာ်က့ ပှၤလၢဘၣ်သးန့ၣ်အိၣ်, ပှၤသုးက့နွံခိၣ်နၢ်လၢတၢ်ဖီလာ်တနီၤနီၤဘၣ်သးအိၣ်, သုး သုးရ့ၣ်ခိၣ်သုးဒ့ၣ်ခိၣ်တနီၤနီၤလီၢ်ကီ အဝဲဘၣ်သးတူၢ်လိာ်ဝဲအိၣ်, ဒီးဖဲန့ၣ်အခါန့ၣ် ပှၤလၢ မံဆီၣ်ထွဲ မုၢ်ဂၤမုၢ်တၢ်တ့ထီၣ်ကျဲတ့န့ၢ်ပယီၤကျဲဝဲအံၤန့ၣ် မုၢ်ဂၤမုၢ်ဟ့ၣ်လီၤတလံၤဒၢဂၤဖျၢၣ်ဖျၢၣ်, လံၤဒၢဂၤဖျၢၣ်ဖျၢၣ်, လံၤဒၢတီၢ်ဂ့ၤမးနီၤ, အဝဲလံၤဒၢပူၤန့ၣ် အဝဲမၤတက့ယါယဲနီၤ, တၢ်လံၤအိၣ်နီၤ တခါတမံၤလံၤဒၢ, လံၤဒၢပူၤန့ၣ်အိၣ်တက့, ဟ့ၣ်ဝဲလံၤဒၢပူၤအိၣ်တက့ယါနီၤ, ဟ့ၣ်တက့ယါ, ဟ့ၣ်ဝဲတက့ယါ, က့န့ၣ်န့ၣ် ပှၤယဲၢ်လၢဝဲဒၣ်ယဲၢ်ကလး ဆူဖီခိၣ် ယဲၢ်ကလးဆူဖီလာ်တအိၣ် ယဲၢ်ကလးဆူဖီခိၣ်မးနီၤ လံၤဒၢတဖျၢၣ်ဖျၢၣ်န့ၣ်, အဃိန့ၣ် ပှၤလၢမ့ၢ်ဟံးမုၢ်ဂၤမုၢ်လံၤဒၢကျါဒီး အဝဲနသုလဲၤသံကွၢ်, က့အိၣ်ပှဲၤကလးဝဲကတဲနၤလီၤနီၤ, ဘၣ်သ့ၣ်သ့ၣ် တဲနၤမ့ၢ်တဘူၣ်ဒီးကတဲဝဲလၢစးစးကီးလီၤ, နာ်က့အီၤဒ်န့ၣ် ပှၤတယာ်ဝဲန့ၣ် ယဲၢ်ကလးဒီး အစှၤကတၢၢ်လီၤမး, ယဲၢ်ကလးဆူဖီခိၣ်လီၤ, က့ယိၤနီၤ တမ့ၢ်က့ပယီၤဘၣ်, ဆိကမိၣ်ဒ်ဒီပုၢ်ဝဲၢ်, ဆိကမိၣ်မ့ၢ်ထံ လၢန့ၣ်သုးက့ဃုတပၤ ပှၤထုးထီၣ် statement နီၤ ခိၣ်နၢ်သ့ၣ်တဖၣ်ထုးထီၣ် statement, နီၢ်စံၣ်က့ၤပယီၤသုး, နီၢ်က့ၤက့ၤပယီၤသုးလၢအိၣ်ဆီလီၤသးလၢသုးက့ဃုမ့ၢ်ဧါနီၤ, ဒီးတကးဒံးဘၣ်နီၤ ပှၤတဒူၣ်ဂ့ၤတထၢဂ့ၤ ထံဖိကီၢ်ဖိကမျၢၢ်ဂ့ၤ ပယီၤမ့ၢ်ဂ့ၤနီၤ မ့ၢ်မၤစံးဘီယဲၢ်မုၢ်ကျိၤဝဲၤကွာ်လၢ သုးက့ဃုဟီၣ်ကဝီၤန့ၣ်နီၤ တၢ်တဘၣ်မၤအီၤလၢၤတဂ့ၤ, ကဘၣ်ပတုာ်ခဲလၢာ်ခဲဆ့နီၤ, မ့ၢ်မၤသကိးတၢ်ဒုၣ်ဒါပယီၤ တၢ်ဖံးတၢ်မၤသ့ၣ်တဖၣ်န့ၣ် ကဘၣ်ဂုၤခံခဲလၢာ်နီၤ, ဒီးဒ်န့ၣ် အဝဲဒၣ် တၢ်ဟူးတၢ်ဂဲၤ ပယီၤသ့ၣ်တဖၣ်န့ၣ် မ့ၢ်အတၢ်ဟူးတၢ်ဂဲၤမ့ၢ်အါထီၣ် ပှၤတဲမ့ၢ်တန့ၢ်ဘၣ်, အဃိန့ၣ် ဒ်သိးလၢလံာ်ကွဲးဟ့ၣ်ပလီၢ်နီၤ ဒုးသ့ၣ်ညါကြေညာချက်အသိးန့ၣ်နီၤ, အဝဲသ့ၣ်မ့ၢ်တတူၢ်လိာ်ဘၣ် မ့ၢ်စဲးမၤဒုး တၢ်မ့ၢ်ကဲထီၣ်သးဒီးပယီၤသုး မ့ၢ်ဂ့ၤ ပှၤလၢမၤသကိးဒီးပယီၤသ့ၣ်တဖၣ်လၢမုၢ်ကျိၤဝဲၤကွာ်စံးဘီယဲၢ်သ့ၣ်တဖၣ်မ့ၢ်ဂ့ၤဒီး သုးမုၢ်ဒိၣ်သ့ၣ်တဖၣ်တဟံးမူဒါဘၣ်, ထုးထီၣ်လံာ်ရှဲလံဒီး ဖဲ17 သီန့ၣ်နီၤ, အဃိန့ၣ်တနံၤညါ21 သီ န့ၢ်တၢ်လွံၢ်သီလီၤမ့ၢ်ဧါနီၤ, ယအဲၣ်ဒိးတဲဒ်န့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, အဃိန့ၣ် မ့မ့ၢ်လၢ မုၢ်ဂၤမုၢ် နီၢ်ကဖီထူတခီဒီး အဲၣ်ဒိးတ့န့ၢ်ပယီၤကျဲ, တ့ဒ်ကလဲၤတ့လၢအဝဲသုးက့ဃုတပၤဒီးတတ့ဘၣ်, အဝဲတရံးဝဲဒၣ်လၢကျဲလီၢ်လံၤတဘိ, လၢကၠီကဘါလဲၤဒၣ်လၢမီဖိက့ၣ်ကခီဃီၤလၢ မဲၢ်တဝီဒီးကလဲၤလၢမၤနၢၤပျီ, အဝဲန့ၣ်တၢ်လီၤတံၢ်လီၤ. ဖဲ Saturday တနံၤနာ်က့နီၤ ဖဲ 19 သီတနံၤနာ်က့ ယဒိးန့ၢ်တၢ်ကစီၣ်အိၣ်, အဝဲပှၤတဲလၢ ပယီၤသုးကါဟဲထီၣ်အခိၣ် 10 ဘျဲၣ်, ဟဲထီၣ်လၢကျီၢ်ကတံာ်, ဒီးလဲၤဘျိၣ်ဃီၤဝဲဒၣ်လၢ ဟဲထီၣ်ဝဲဒၣ်လၢမၤနၢၤပျီ, မဲၢ်တဝီလဲၤလၢမၤနၢၤပျီ, ဟဲထီၣ်ဆၢအါထီၣ်ယ့ၣ်ခး တၢ်အီၣ်တၢ်အီ ကျိချံပှၤသၣ်ဒီဒူၣ်လီၤ. ကါခိၣ် 10 ဘျဲၣ်ညါ, နာ်က့ယတတဲလီၤတဘျီဃီ ယဃုသ့ၣ်ညါ ယမၢပှၤဆှၢန့ၢ်တၢ်ဂီၤဒီးပှၤတဆှၢန့ၢ်တၢ်ဂီၤအဃိန့ၣ် ယတတဲဘၣ်, သနာ်က့ယနၢ်ဟူဒ်န့ၣ် အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်သုထံၣ်ဒ်လဲၣ်နီၤ ကျဲတဘိအံၤ အဝဲသ့ၣ် ဂုာ်ကျဲးစၢးတ့န့ၢ်ပယီၤလဲၤလိာ်, ကၢ်သိးထီဘိယတဲသုလံမ့ၢ်ဧါနီၤ, ပယီၤသုးန့ၣ် ခဲန့ၣ် အတၢ်ဖိတၢ်လံၤတၢ်အီၣ်တၢ်အီယ့ၣ်ခးသ့ၣ်တဖၣ် ကလဲၤသုးဖှိၣ်ဝဲ ကလဲၤဆီလီၤဖှိၣ်ဝဲဒၣ်လၢ မၤနၢၤပျီ ဒီးလၢနိၣ်ဒ့သ့ၣ်တဖၣ်မ့ၢ်ဝံၤန့ၣ် ကဟံးန့ၢ်တၢ်လီၢ်လၢ အဝဲဒၣ်ကဆီဝါလူၢ် ဒီးကဆီလီၤကျိဖးဒိၣ်လၢ အချံဒိၣ်ဒိၣ်မုၢ်မုၢ် ကးကးနးနးန့ၣ်, ဒီးကခးလီၤကၠိထီၣ်လၢသုးက့ယဲၢ်ဟီၣ်ကဝီၤ တၢ်တိာ်ပာ်န့ၣ်လီၤတံၢ်, ခံခါတခါ ဟံးန့ၢ်အခီၣ်တဃာ်လၢကတ့ထီၣ်ထံတမၢၢ် ဖဲတၢ်လီၢ်ဝဲန့ၣ်နီၤ, နာ်က့အတ့ဒုတ့ တ့တ့တန့ၢ်ဘၣ် တ့တဘူၣ်ဒံးဘၣ်, ကမၤပာ်စၢၤ အဝဲသ့ၣ်ကကတီၤပာ်စၢၤ အသုတၢ်ဖိတၢ်လံၤတၢ်ချံတၢ်သၣ်နီၤဝဲန့ၣ် ခီဖျိသးလၢသုးက့နွံ ခိၣ်နၢ်တၢ်မျၢ်ဒံၣ်ကွဲးသ့ၣ်တဖၣ်အိးထီၣ်န့ၢ်အဝဲသ့ၣ်ကျဲအဃိန့ၣ်ဒီး ဟဲဝဲဘူၣ်လီၤ. ဒံၣ်ကွဲးတၢ်မျၢ်မ့ၢ်တအိးထီၣ်ကျဲဘၣ်ဒီး တၢ်လီၢ်ဝဲန့ၣ်ဒီး အဝဲသုးမုၢ်ဒိၣ်သ့ၣ်တဖၣ် အဝဲပယီၤသုးသ့ၣ်တဖၣ်ဟဲတဘူၣ်ဘၣ်. ပသ့ၣ်ညါဘၣ်လၢညါတဘျီနာ်က့န့ၣ် ပယီၤသုးဟဲထီၣ်လီၤန့ၣ်လဲၤလီၤဝဲဒၣ်လၢ ဟဲထီၣ်တုၤမဲၢ်တဝီလဲၤလီၤဝဲဒၣ်လၢမၤနၢၤပျီဒီး ဒံၣ်ကွဲးဒီးအပှၤသ့ၣ်တဖၣ်န့ၣ် ဟံးန့ၢ်ဝဲတၢ်ဘံၣ်တၢ်ဘၢ လဲၤအိၣ်ခိးန့ၢ်ဝဲဒၣ်ပယီၤလါက့ ဝဲန့ၣ်ပသ့ၣ်ညါဘၣ်လီၤတံၢ်လီၤ. ဖဲမဟါက Saturday နီၤ တလၢတသီခံသီနာ်က့ ပယီၤကါဟဲထီၣ်အါထီၣ်ဒီးခိၣ် 10 ဘျဲၣ်ဒံး ပှၤဒိးဆၢန့ၢ်တၢ်ဂီၤဒီးတတုၤဘၣ်အဃိန့ၣ်ဒီး ယတတဲဘၣ် နာ်က့ယတဲဟူက့ၤတဟါညါအံၤ လီၤဆီဒၣ်တၢ်ဖဲမဟါတနံၤနီၤ မုၢ်ဂၤမုၢ်ဒီးကိးတၢ်အိၣ်ဖှိၣ်လံ လၢမၢသုးက့နွံ ခိၣ်နၢ်မ့ၢ်သုးမုၢ်သံၣ်ဘိန့ၣ် ဟံးန့ၢ်အီၤတၢ်ဘံၣ်တၢ်ဘၢ ဘၣ်မနုၤကဟဲဖီၣ်ကျဲ ကဟဲခီကျဲဝဲန့ၣ်ဒီး ကဘၣ်လၢသုးက့နွံဟီၣ်ကဝီၤအဃိန့ၣ် မၤသကိးတၢ်တဲဝဲဒၣ်နီၤ လၢတၢ်လဲၤထီၣ်လဲၤထီလၢဒုၣ်ဒါပယီၤအဂီၢ် ခါဆူညါလၢပနီၢ်ကစၢ်သ့ၣ်တၢ်လဲၤထီၣ်လဲၤထီအဂီၢ် ယအဲၣ်ဒိးတဲကျဲန့ၣ် တလိၣ်တ့ထဲန့ၣ်ဒံးဘၣ် တ့လၢခံချုးလဲၣ် နတမ့ၢ်တဲဆါဘၣ် တမ့ၢ်လၢယတဲလၢယတဲဆါမုၢ်ဂၤမုၢ်တမ့ၢ် တၢ်အဝဲမၤဒ်န့ၣ်ဒီး ပတဲဝဲဒ်န့ၣ်မ့ၢ်ဧါနီၤ အမ့ၢ်တမၤဝဲဒ်န့ၣ် ပတဲဒ်န့ၣ်ဧါနီၤ အဃိန့ၣ် ယတဲဘၣ်ဒ်ဘျီဒ်န့ၣ် ယနၢ်ဟူလၢ ခိၣ်နၢ်တဂၤ ယတတဲ ယတကိးထီၣ်မံၤဘၣ် တဲမတၤယတတဲဘၣ် အဝဲတဲဝဲဒၣ်ဒ်အံၤနီၤ အဝဲနၢ်ဟူယတဲတၢ်ကစီၣ်လီၤ တဲဝဲဒၣ်လၢ ခရဲစိန့ၣ်နီၤ တဲတၢ်ကစီၣ်န့ၣ်နီၤ ဘၣ်ဒိဆါ PC နီၤ ကိးထီၣ်ဒၣ် PC တၢ်ကရၢကရိမံၤန့ၣ် ဘၣ်ဒိဆါဖံစံ အသုးသ့ၣ်လၤကပီၤရၤမးတဲဝဲ, ဒီးတကးဘၣ်န့ၣ် ကိးထီၣ်ဒီးမုၢ်ဂၤမုၢ်မံၤနီၤ နီၢ်ကပီၤထူမံၤန့ၣ် ဘၣ်ဒိဝဲဒၣ်ဖံစံ အဝဲအလၤကပီၤဂ့ၤမးတဲဝဲဒ်န့ၣ် အဃိန့ၣ် ဒီးခရံာ်စိတဲဒုးဘၣ်ဒိတဘၣ်ဒိသ့ၣ်ညါ မ့မ့ၢ်လၢ သုမ့ၢ်တမၤဒ်န့ၣ်ဘၣ်ဒီး ဆိကမိၣ်ဒီး သုကစၢ်ဒီး သုကဘၣ်တဲရှဲတမံၤမံၤသ့နီၤ, တနၢ်ဟူသုတဲလၢတၢ်ကစီၣ်နီတမံၤဒီး ခရံာ်စိတဲဒၣ်သ့ၣ်တဖၣ်မ့ၢ်တဘၣ်ဘၣ် မ့တမ့ၢ်ဘၣ်န့ၣ် ယအဲၣ်ဒိးလၢ တဂၤဂ့ၤတဂၤအံၤန့ၣ် သုမုၢ်ဂၤမုၢ်မ့ၢ်ဂ့ၤ ဖုထီၣ်လ့မ့ၢ်တဂၤဂၤ သုကတဲလီၤလၢတၢ်ကစီၣ်ပူၤမးနီၤ, ခရံာ်စိတဲတၢ်ကစီၣ်ပဒီနံၣ်အိၣ်တၢ်ကစီၣ်န့ၣ် အတမ့ၢ်ဘၣ်နီၤ ဒ်လဲၣ်ဒ်လဲၣ် ယအဲၣ်ဒိးလၢသုကတဲရှဲတယဲၢ်ဖိ သုကတဲဟူလၢကမျၢၢ်နီၤ, ဘၣ်ဆၣ်သနာ်ဒ်သိးသုတဲအသိးန့ၣ် မ်ကမ့ၢ်ဒ်န့ၣ်နီၤ, သုတဲအသိးန့ၣ် မ့တမ့ၢ်ဒ်န့ၣ်ဘၣ်န့ၣ် အဝဲတၢ်ဂီၤတၢ်ဖှီၣ်မ့ၢ်အိၣ်နီၤ, တၢ်လီၤတံၢ်လီၤဆဲးမ့ၢ်အိၣ်ဒ်န့ၣ် ကဲသုလံၣ်အီၣ်လီအီၣ်ကမျၢၢ်မးနီၤ, ယအဲၣ်ဒိးတဲန့ၣ် မၤလီၤတံၢ်တယဲၢ်ဖိ, ပအဲၣ်သုပတဲသုလီၤနီၤ, ဒုၣ်ဒါပယီၤန့ၣ် အဘီအမုၢ်ကလီၤပှီၢ်လီၤနီၤ, အဂံၢ်ဘါတအိၣ်လၢၤဘၣ် သုသ့ၣ်ညါလံ, ဒီး သုမၤသကိး